ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤဒီး လါဒံၣ်စ့ဘၢၣ်ထီၣ်ဝဲ 21 သီနီၤ 2022 နံၣ်အနံၤ ထံၣ်လိာ်သးဒီးယဝဲကညီတၢ်ကစီၣ်န့ၣ်လီၤနီၤ. အစိဒီးမ်ယွၤလၢအမူဝဲတဂၤ ကဆိၣ်ဂ့ၤဆိၣ်ဝါဘၣ်မိၢ်ပၢ်သရၣ်သမါ ယပုၢ်ယဝဲၢ်ယမူသကိးဒီးပှၤလၢအကွၢ်ဘၣ်ယတၢ်ကစီၣ်ကိးဂၤဒဲးန့ၣ်တက့ၢ်နီၤ. ဒီးတနံၤညါအံၤကတဲဘၣ်တၢ်ကစီၣ်လၢသုးက့ 5 ဟီၣ်ကဝီၤနီၤ လါတဝးအတီၢ်ပူၤ အတၢ်ဒုးကစီၣ်ပာ်ဖျါဒီး ဒုၣ်ဒါသုးမီၤစိရိၤ မၤဟးဂီၤဒၣ်ပဝဲဒၣ် ကညီခွဲးယာ်ထံဖိကီၢ်ဖိတၢ်ခွဲးတၢ်ယာ်တၢ်ကစီၣ်ပာ်ဖျါန့ၣ်လီၤနီၤ. တဲဝဲလါဒံၣ်စ့ဘၢၣ် 1 သီတုၤလၢ 15 သီနီၤ 2022 နံၣ်အနံၤ ကီၢ်သူလ့ၤတၢ်ပၢတၢ်ပြးဖီလာ် လီၢ်ကဝီၤမုၢ်တြီၢ်ကီၢ်ရ့ၣ်နီၤ KNLA ကညီတၢ်ထူၣ်ဖျဲးသုးမုၢ်ဒိၣ်သုးက့ 5 ထုးထီၣ်ပာ်ဖျါဝဲ လါတဝးတၢ်ဒုးကစီၣ်ပာ်ဖျါဒီး ဒုၣ်ဒါသုးမီၤစိရိၤမၤထီဒါဝဲဒၣ် ပှၤဂ့ၢ်ဝီခွဲးယာ်တဖၣ် ဒ်သိးကမျၢၢ်ထံဖိကီၢ်ဖိ ကဘၣ်သ့ၣ်ညါဝဲတၢ်ကစီၣ်ပာ်ဖျါန့ၣ်လီၤ. တဲမုၢ်တြီၢ်ကီၢ်ရ့ၣ်နီၤ သုးက့ 5 ဟီၣ်ကဝီၤ KNLA ကညီတၢ်ထူၣ်ဖျဲးသုးမုၢ်ဒိၣ်ဒီး ဒုၣ်ဒါသုးမီၤစိရိၤအပှၤဒီး အပှၤစုတီၤဖီလာ်မ့ၢ်ဝဲဒၣ်သုးခိးကီၢ်ဆၢ BGF တဖၣ် အဘၢၣ်စၢၤန့ၣ် တၢ်ဒုးခဲလၢာ်ကဲထီၣ်ဝဲဒၣ် အိၣ်ဝဲဒၣ် 78 ဘျီနီၤ. ဒီးဒုၣ်ဒါသုးမီၤစိရိၤတကပၤန့ၣ် သံဝဲဒၣ် 21 ဂၤနီၤ. ဘၣ်ဒိဝဲ 15 ဂၤ ဒုၣ်ဒါသုးမီၤစိရိၤအတၢ်ဘၣ်ဒိကျါန့ၣ် ပၣ်ဃုာ်ဝဲဒၣ်ဒီးအသုးရ့ၣ်ခိၣ်ခံတဂၤနီၤ. ဘၣ်ဟးဂီၤဝဲဒၣ် ဒုၣ်ဒါသုးမီၤစိရိၤအတၢ်သူၣ်ထီၣ်နွံဖျၢၣ်နီၤ. ဒီးလၢပဝဲဒၣ် KNLA ကညီတၢ်ထူၣ်ဖျဲးသုးမုၢ်ဒိၣ်တကပၤန့ၣ် လုၢ်ထီၣ်အသးသမူန့ၣ် ထံကီၢ်ပှၤကလုာ်ဂီၢ်အိၣ်ဝဲဒၣ်သၢဂၤနီၤ ဘၣ်ဒိဝဲဒၣ် 13 ဂၤ အိၣ်ဝဲန့ၣ်သ့ၣ်ညါဘၣ်န့ၣ်လီၤ. ဝဲဒၣ်ဖဲလါဒံၣ်စ့ဘၢၣ်လါတဝးအတီၢ်ပူၤန့ၣ် ဒုၣ်ဒါသုးမီၤစိရိၤဒီးပဝဲဒၣ် KNLA ကညီတၢ်ထူၣ်ဖျဲးသုးမုၢ်ဒိၣ်နီၤ ဒုၣ်ဒါသုးမီၤစိရိၤအစုတီၤဖီလာ်ဒီးအဝဲဒၣ် BGF န့ၣ်မ့ၢ်နီၤ တၢ်ဒုးကဲထီၣ်ဝဲဒၣ်န့ၣ် အိၣ်ဝဲဒၣ်အဘျီန့ၣ် အိၣ်ဝဲဒၣ် 78 ဘျီနီၤ တဲဒၣ်. တၢ် 78 ဘျီန့ၣ် ဒုၣ်ဒါသုးမီၤစိရိၤပၤန့ၣ် သံဝဲဒၣ် 21 ဂၤနီၤ ဒီးဘၣ်ဒိဝဲဒၣ် 15 ဂၤ ဒီးလၢအဘၣ်ဒိဝဲအကျါန့ၣ် ပၣ်ဃုာ်ဝဲဒၣ်ဒီးအသုးရ့ၣ်ခိၣ်ခံတဂၤနီၤ ဒုးယံမူ ဒီးဘၣ်ဟးဂီၤဝဲဒၣ်တၢ်သူၣ်ထီၣ်န့ၣ်ဝဲဒၣ်နွံဖျၢၣ်နီၤ. အတၢ်သူၣ်ထီၣ်ကမ့ၢ်လၢပှၤလဲၤခးဝဲဒၣ် စခါသ့ၣ်နီၤ အဒဲသ့ၣ်နီၤ တၢ်အဖီၣ်သ့ၣ်နီၤ ဟးဂီၤကမ့ၢ်နီၤ. တၢ်သူၣ်ထီၣ်လၢခူပူၤဝ့ၢ်ပူၤတမ့ၢ်ဘၣ်နီၤ ဒ်သိးလဲၤခးလၢဝ့ၢ်ပူၤ အဒိလဲၤခးဖဲ ဖၣ်ပူၣ်သုးတၢ်ဖဲဝ့ၢ်ပူၤဖဲန့ၣ် ခးအူထီၣ်ဝဲရူဧါန့ၣ် ဆိကမိၣ်တမ့ၢ်ဘၣ် တၢ်ကစီၣ်န့ၣ် နၢ်ဟူဘၣ်နီၤ. နၢ်ဟူဘၣ်လၢတဲဝဲဒၣ် တၢ်သူၣ်ထီၣ်န့ၣ် အဒဲဖိတိၢ်ဖိဒဲဖိဟးဂီၤဒီး ကမ့ၢ်တၢ်ကျါန့ၣ်ဆိကမိၣ်နီၤ. ဒီးပဝဲဒၣ် KNLA န့ၣ်ခီန့ၣ် လုၢ်ထီၣ်သးသမူထံကီၢ်ပှၤကလုာ်အဂီၢ်န့ၣ် အိၣ်ဝဲဒၣ်သၢဂၤနီၤ. ဒီးဘၣ်ဒိဃီ 13 ဂၤညါက့နီၤ. ဒုၣ်ဒါသုးမီၤစိရိၤန့ၣ် ဘၣ်ဒိ 15 ဂၤယဲလီၤ. ဝဲဒၣ်ဘၣ်ဒိ 13 ဂၤ တၢ်ဒုးဖးဆူညါမ့ၢ်တဲနီၤ. ဒီးဝဲဒၣ် BGF နၢ်ဟူဘၣ် ဗိုလ်ချစ်သူတဲလီၤတၢ် KPTV interview မး တဲလၢ ပှိၢ်ကျိာ်နၤန့ၣ် ပှိၢ်လၢနၢ်တပၢၢ်ဘၣ်နၤန့ၣ် ယနၢ်ပၢၢ်နၢ်ပၢၢ်ဖျၢၣ်ဖျၢၣ်နီၤ. အဖျၢၣ် 10 န့ၣ် ကနၢ်ပၢၢ်လီၤခံဖျၢၣ် သၢဖျၢၣ်မ့ၢ်ကနၢ်ပၢၢ်ယၤ နလီၤဘၣ်နီၤ. နမ့ၢ်ကနၣ်ထံမူနီၢ်န့ၣ် ခါတယာ်က့ၤဘၣ် ယတၢ်လိၣ်သးပှၤညါက့မးနီၤ ဖိဒီးဆှီမးနီၤ. အတဲနၢ်ဟူနၢ်တပၢၢ်ခဲလၢာ်ဘၣ်. ဘၣ်ဆၣ်နာ်က့န့ၣ် အတဲဝဲန့ၣ် ယနၢ်ဟူလၢ ခရံာ်စိအဝဲဒၣ် ဘၣ်သးပၠးတၢ်မတီၢ်မး တဲလၢပှၤကညီကျိာ်ဒီးတပၤလီၤန့ၣ် ယနၢ်ပၢၢ်အါထီၣ်မနုၤကဲ ခီပညီတဲဝဲဒၣ် ခီပညီ တဲယလဲၣ်ဝဲဒၣ် သးဝဲသ့ၣ် BGF နာ်က့န့ၣ် သးတၢ်မၤလဲၤတိတဲာ်က့မး ခီပညီကတဲယၤန့ၣ်မးနီၤ. လၢသုးက့ 5 ဟီၣ်ကဝီၤပူၤန့ၣ် သးပှၢ်န့ၣ်အိၣ်ဆီလီၤသးသုးကလၢၤဖဲလဲၣ်ဖဲလဲၣ်ဖဲလဲၣ်ဖးထီၣ်ယၤန့ၣ် ခီပညီ ယဆိကမိၣ် ယခါတယၤတဲဖိသးယမးလၢ အကတဲလီၤဂ့ၤသးယမး ခီပညီလၢကတဲဆွဲစီၤဝဲဒၣ်လၢဒူဖိတဝီဖိလၢ အတၢ်ကအိၣ်လီၤအိၣ်တပၤက့ၤနၤတကနၣ်အီၤ ဒ်သိး BGF နာ်က့န့ၣ် အခ့အပှၤအိၣ် အခ့အပှၤတၢ်သံ တၢ်ဟဲထီၣ်လၢသုးက့ 5 ပူၤခးတၢ်သံ ဒီးတတဲထီၣ်နီတဂၤနီၤ. ပှၤဝဲဒၣ် ခံဆၢဆၢတဘျီတၢ်ဒုးကစီၣ်ပှၤတဲလၢာ်လံ ပှၤခးလံသံဒီးလံ အဝဲဒၣ် BGF နီၤ လါတဝးဒီးပှၤပာ်ထီၣ် ပှၤပာ်ဖျါထီၣ်လံ သံဒီးလံ ဝဲဒၣ်ပှၤသုးဖိသံဒီးပှၤပာ်ဖျါခဲလၢာ်မးနီၤ ပာ်ဖျါခံကပၤလဲၣ်မး အဝဲန့ၣ် အတၢ်သံန့ၣ်တပာ်ဖျါနီတဘျီဘၣ် တဲဝဲလၢ အပှၤန့ၣ်အိၣ်ဒီဒူၣ်ဒီထၢ ဆီလီၤအသးတၢ်လီၢ်တီၤတီၤဒ်သိးလၢအပၢဝဲဒၣ်ကီၢ်သူလ့ၤဟီၣ်ကဝီၤန့ၣ်က့နီၤ အပိစါညါန့ၣ်တဲဒၣ်န့ၣ် ယနၢ်ဟူဘၣ်က့နီၤ ပှၤမ့ၢ်တဲတၢ်ကစီၣ်န့ၣ် အဝဲအပှၤန့ၣ်ပာ်မၤမးလီၤ တၢ်ဒုၣ်ဒါသုးမီၤစိရိၤပာ်လၢအဝဲဒၣ် BGF ဒီးစုဒုစုတီၤဖီလာ် BGF သုးခိၣ်ကီၢ်ဆၢတဖၣ်န့ၣ် ပာ်ဃုာ်လီၤမးနီၤ. အအံၤဖဲလါတဝးတီၢ်ပူၤန့ၣ် သံအ 21 ဂၤန့ၣ် မ့ၢ် BGF န့ၣ် မ့ၢ်တပာ်ဃုာ်ဘၣ်န့ၣ် မ့ၢ်လွံၢ်ဂၤယဲၢ်ဂၤန့ၣ် ပာ်ဃုာ်လီၤတံၢ်ကျါလဲၣ် ခါတယၤဘၣ်မးနီၤ. လၢညါန့ၣ် ပှၤကွဲးခွဲးမးနီၤ ဒုၣ်ဒါသုးမီၤစိရိၤန့ၣ်သံပှဲၤဂၤ BGF န့ၣ်သံပှဲၤဂၤ လၢခံလီၤန့ၣ် ပှၤကွဲးခွဲးတကဲလၢၤဘၣ်ဒီး အကဲတပူၤခီဘျီ ထၢစရီတကဲလၢၤဘၣ်ဒီးနီၤ. မၤညါစီၤရီတဘ့ၣ်ဃီန့ၣ်ဝံၤလီၤန့ၣ် တၢ်ကစီၣ်ပာ်ဖျါယၤန့ၣ်လီၤနီၤ. ဒီးတၢ်ဒ်န့ၣ်အသိး ဒုၣ်ဒါသုးမီၤစိရိၤကဘီယူၤဒုးသုးန့ၣ် ခးလီၤဝဲဒၣ်တၢ်အိၣ်ဝဲဒၣ်ခွံဘျီနီၤ, ခးလီၤဝဲကျိဖးဒိၣ်န့ၣ် 64 ဖျၢၣ်နီၤ. ခးလီၤကျိဖးဒိၣ်န့ၣ် မ့ၣ်ပိၢ်ဖးဒိၣ်န့ၣ် ယမ့ၣ်ပိၢ်န့ၣ် အိၣ်ကလုာ်ကလုာ်န့ၣ်, အမ့ၢ်ကွဲးလၢမ့ၣ်ပိၢ်ဖးဒိၣ်န့ၣ် နဘၣ်သ့ၣ်ညါလၢ 500 ပေါင် 500 လဲၣ်န့ၣ်လီၤ. ပေါင် 500 ဖးဒိၣ်ယံာ် လီၤတဲာ်တဖျၢၣ်န့ၣ် ဒၢးလွံၢ်ဖျၢၣ်ယဲၢ်ဖျၢၣ်န့ၣ် လီၤကလဲကၠီလီၤ. အန့ၣ် ပေါင် 500 ဒၣ် တဲဝဲလံမး အဝဲဒၣ်မ့ၢ်အီၤလဲၣ်န့ၣ် အကထုးထီၣ်သူဝဲဒၣ်ကျိအဝဲဒၣ်မ့ၣ်ပိၢ်ဖးဒိၣ်န့ၣ် အဝဲဒၣ် ခးလီၤဝဲကျိဖးဒိၣ် 64 ဖျၢၣ်ဒီး ဒုၣ်ဒါသုးမီၤစိရိၤန့ၣ် ခးလီၤဝဲ ကျိဖးဒိၣ်လၢဒူသဝီကမျၢၢ်ထံဖိကီၢ်ဖိအိၣ်ဆိးလီၢ်ကျဲဒီး တၢ်ဖံးအီၣ်မၤအီၣ်အလီၢ်အကျဲန့ၣ် ခဲလၢာ်န့ၣ် အိၣ်ဝဲဒၣ် 75 ဖျၢၣ်. အ 64 ဖျၢၣ်န့ၣ် အဝဲဒၣ်ကဘီယူၤမ့ၣ်ပိၢ်နီၤ, ကဘီယူၤမ့ၣ်ပိၢ်န့ၣ် အဝဲဒၣ် 64 ဖျၢၣ်, မ့ၢ်ခးလီၤကျိဖးဒိၣ်န့ၣ် ခဲလၢာ်န့ၣ် အိၣ်ဝဲဒၣ် 75 ဖျၢၣ်နီၤ. ကဲထီၣ်ဝဲဒၣ် တၢ်ပျံၤတၢ်ဖုးလၢကမျၢၢ်ထံဖိကီၢ်ဖိထီဘိ အဂီၢ်ထီဘိန့ၣ်လီၤ. ဒီးဒုၣ်ဒါသုးမီၤစိရိၤန့ၣ် ခးလီၤဝဲကျိဖးဒိၣ်န့ၣ် ဘၣ်သံဝဲဒၣ်သဝီဖိတဂၤနီၤ, ဘၣ်ဒိဝဲတဂၤအိၣ်ဝဲန့ၣ်လီၤ. အအံၤဘၣ်ဃးလၢဒုၣ်ဒါသုးမီၤစိရိၤခးလီၤဝဲ ကျိဖးဒိၣ်ဟဲခးဒၣ်ကဘီယူၤခးလီၤဝဲကျိန့ၣ် တၢ်ကစီၣ်ပာ်ဖျါထီၣ်နီၤ, ခးလီၤဝဲန့ၣ် အတဘၣ်သံဝဲဒၣ်ပှၤသုးဖိနီတဂၤဘၣ်န့ၣ် လဲၤဘၣ်လၢဒူသဝီဖိဟးလၢသဝီ ကမျၢၢ်ထံဖိကီၢ်ဖိဟံၣ်အဃီဒၢးအလီၢ် ဘၣ်သံဝဲလၢအဝဲဒၣ်ဒူဖိသဝီဖိန့ၣ် ဘၣ်သံဝဲတဂၤဘၣ်ဒိဝဲတဂၤနီၤ. အမ့ၢ်ဘၣ်လၢ ဝဲဒၣ်ပှၤတၢ်ပၢၢ်ဆၢဖိဒီး ပကတဲလၢ ဘၣ်သံဒီးကဘီယူၤမ့ၣ်ပိၢ်ပကတဲမး တဘၣ်နီတဘျီဘၣ်. တၢ်လဲၤခးဝဲတမ့ၢ်လဲၤခးလၢပှၤကီၢ်သူလ့ၤ အိၣ်တၢ်လီၢ် ပှၤတၢ်ဒုးကဲထီၣ်လီၢ် အဝဲဟးခးလၢသဝီပူၤန့ၣ် ဘၣ်လၢသဝီဖိန့ၣ်နီၤ. အမၤသးကဲန့ၣ်အဃိန့ၣ် ဒီးဒုၣ်ဒါသုးမီၤစိရိၤကဘီယူၤဒုးသုးန့ၣ် ဟဲတ့ၢ်လီၤဝဲဒၣ်မ့ၣ်ပိၢ်ဖးဒိၣ်, ခးတ့ၢ်လီၤမ့ၣ်ပိၢ်ဖးဒိၣ်နီၤ, ခးလီၤဝဲကျိဖးဒိၣ်တဖၣ်န့ၣ် လၢကီၢ်ဆၣ်သၢဘ့ၣ်အပူၤအံၤဒီး ခးလီၤဝဲဆူကမျၢၢ်တၢ်ဖံးအီၣ်မၤအီၣ်လီၢ်ကျဲခဲလၢာ်အိၣ်ဝဲဒၣ် 139 ဖျၢၣ်နီၤ. ကျိဖးဒိၣ်အဝဲဒၣ်ကဘီယူၤမ့ၣ်ပိၢ်ဖးဒိၣ်န့ၣ် ခဲလၢာ်ပာ်ဖှိၣ်န့ၣ် အိၣ်ဝဲဒၣ် 139 ဖျၢၣ်နီၤ, လၢလါ December တဝီအတီၢ်ပူၤအံၤန့ၣ်လီၤ. 139 ဖျၢၣ်န့ၣ် တနဲဒၣ်ဘၣ်နီၤ, ကဘီယူၤမ့ၣ်ပိၢ်အီၤဒီးကျိဖးဒိၣ်အီၤနီၤ, ခးလီၤဝဲလၢကမျၢၢ်ထံဖိကီၢ်ဖိတၢ်အိၣ်တၢ်ဆိးအလီၢ်တၢ်မၤဖံးအီၣ်လီၢ်နီၤ, ဝဲလၢကီၢ်ဆၣ်သၢဘ့ၣ်အပူၤမးနီၤ, ဝဲဒၣ်ဘုသိကီၢ်ဆၣ် ဒွဲၣ်လိကီၢ်ဆၣ်ဒီး အဝဲဒၣ်လူၤသီကီၢ်ဆၣ်နီၤ, ကီၢ်ဆၣ်သၢဘ့ၣ်ပူၤန့ၣ် ခးဝဲဒၣ် ကျိဖးဒိၣ်ဒီးကဘီယူၤမ့ၣ်ပိၢ်န့ၣ် ခဲလၢာ်အိၣ်ဝဲဒၣ် 139 ဖျၢၣ်, ဖဲလါ December တဝီအတီၢ်ပူၤအံၤန့ၣ်လီၤ. ကတဲဘၣ်ဒီးတၢ်ကစီၣ်ဖဲမဟါန့ၣ် တၢ်ခးသံဝဲဒုၣ်ဒါသုးမီၤစိရိၤအစရီပာ်ဖျါနီၤ. တၢတတီၤန့ၣ်ဒၣ် စကဲတၢ်ယံၤအူနီၤ, စကဲတၢ်ယံၤအူန့ၣ် တၢ်သံဝဲယဲၢ်ဂၤနီၤ. တဘျီ စကဲတၢ်မီၤလၢ်, စကဲတၢ်မီၤလၢ်န့ၣ် သံဝဲအဂၤ 10 နီၤ. စကဲတၢ်မိၢ်ယွၤန့ၣ် သံတဂၤ. တဘျီဒီးလၢ စကဲတၢ်မၠီၤ, စကဲတၢ်မၠီၤန့ၣ် ဒုၣ်ဒါသုးမီၤစိရိၤပၤန့ၣ် တၢ်သံတအိၣ်နီတဂၤဘၣ်န့ၣ် သံဝဲဒၣ်လၢဝဲဒၣ် PDF ဖိန့ၣ်တဂၤနီၤ. မကွေးတိုင်းရေစကြို, မကွေးတိုင်းရေစကြိုန့ၣ် သံဝဲတဂၤ. မန္တလေးတိုင်း မန္တရာန့ၣ် သံဝဲယဲၢ်ဂၤနီၤ. မွန်ပြည်နယ် ရေးမြို့နယ်, တၢ်လၢ မွန်ပြည်နယ် ရေးမြို့နယ် န့ၣ် အမ့ၢ်ဝဲဒၣ်သုးက့ဃုဟီၣ်ကဝီၤလီၤဘၣ်နီၤ. သုးက့ဃုဟီၣ်ကဝီၤ ယက့ၤကွၢ်လံ. အဝဲဒၣ် ရေးဘီလူးအဖွဲ့ န့ၣ် မ့ၢ်ဝဲဒၣ်ပှၤကညီလီၤ, တမ့ၢ်တလၢာ်ဘၣ်, ဘၣ်ဆၣ်ယက့ၤကွၢ်လီၤတံၢ်လံအဝဲဒၣ် အတၢ်ဂီၤန့ၣ်တခိၣ် ယတဲတၢ်ကစီၣ်န့ၣ် ယတဲလီၤန့ၣ် အတၢ်ဂီၤအဝဲဒၣ်တဘ့ၣ်န့ၣ် ယတထံၣ်ဒံးဘၣ်နီၤ. တၢ်ဂီၤတဘ့ၣ်န့ၣ် ယက့ၤထံၣ်လၢအဝဲဒၣ် DVB အပာ်လီၤတၢ်ကစီၣ်သန့န့ၣ် လီၤဂာ်ဂီၤလီၤ ကးဝဲဆ့ကၤ uniform ဒီးပှၤကညီ ပှၤကညီတစ့လီၤမးနီၤ, KNLA တစ့လီၤ. မ့ၢ်ဝဲဒၣ်ပှၤကညီနီၤ, အဝဲန့ၣ်မ့ၢ်ပှၤကညီလၢ သုးက့လွံၢ်ဟီၣ်ကဝီၤ အဝဲဒၣ် PDF ဖိလီၤမး, ပှၤကညီတစ့လီၤတံၢ်ကျါလီၤ. ဒီးအခိၣ်တဂၤန့ၣ် ပှၤကညီလီၤနီၤ, အဖီၣ်ဃာ်ဒီးပှၤကညီနီတယၢ်န့ၣ်, အန့ၣ်အတၢ်ဂီၤတၢ်ဖီၣ်ယပာ်လီၤချၢမး, တၢ်ဒုးကစီၣ်တဘိန့ၣ် အဝဲဒၣ် ရေးဘီလူး န့ၣ် မ့ၢ်ဝဲဒၣ်လၢပှၤကညီ PDF ဖိလီၤနီၤ, ခးသံဝဲဒၣ်ဒုၣ်ဒါသုးမီၤစိရိၤန့ၣ် ဖဲ ရေးမြို့နယ် ရေးအကီၢ်ဆၣ်န့ၣ် သံဝဲလွံၢ်ဂၤဖဲမဟါန့ၣ် တၢ်ဒုးကစီၣ်တဘိန့ၣ် တဲပျးဘၣ်ဝံၤလံနီၤ, ဖဲတဲပျးမုၢ်ဂီၤနီၤ, တၢ်ကစီၣ်တဘိန့ၣ် မ့ၢ်ဝဲဒၣ် လၢဝဲဒၣ်ကီၢ်သူလ့ၤဟီၣ်ကဝီၤလီၤနီၤ တခါန့ၣ်, ဒီးတနီသရံၣ်ကီၢ်ဒိၣ် လောင်းလုံး, လောင်းလုံး, တနီသရံၣ်ကီၢ်ဒိၣ် လောင်းလုံး န့ၣ် ဖဲန့ၣ်ခးသံခံဂၤနီၤ, ခဲလၢာ်န့ၣ် ပာ်ဖှိၣ်ဝဲန့ၣ် အိၣ်ဝဲဒၣ် 28 ဂၤနီၤ, ဖဲမဟါတနံၤတၢ်ခးသံဝဲဒုၣ်ဒါသုးမီၤစိရိၤအစရီပာ်ဖျါန့ၣ်, မ့ၢ်လၢဝဲဒၣ်ပှၤတၢ်ပၢၢ်ဆၢဖိတပၤန့ၣ်ဒီး လုၢ်ထီၣ်သးသမူလၢထံကီၢ်ပှၤကလုာ်အဂီၢ်န့ၣ် အိၣ်ဝဲတဂၤတၢ်ကစီၣ်ပာ်ဖျါဝဲန့ၣ်လီၤ. ဒီးတနံၤညါအံၤတၢ်ကစီၣ်န့ၣ် အိၣ်ဝဲဒၣ်ပှဲၤပှဲၤန့ၣ်လီၤ. စံးဘျုးဘၣ်က့ၤမိၢ်ပၢ်သရၣ်သမါလၢကွၢ်ဝဲယတၢ်ကစီၣ်အံၤမ့ၢ်နီၤ, အိၣ်ဆူၣ်လၢကီမၤန့ၢ်အီၣ်ကဲပူၤဒုၣ်ပူၤဒါ ကိးဂၤဒဲးန့ၣ်တက့ၢ်. တၢ်ဘျုးလီၤ. တၢ်ဘျုး.